သးအသီတဘျီဘျီလံ, ယၤစီၤဒံၣ်ဖိ ဟ့ၣ်လီၤဒီးသးလံနီၤ. ဒီးတနံၤညါအံၤ တၢ်ဂ့ၢ်လၢယကဟဲတဲအီၤန့ၣ် မ့ၢ်ဝဲဒၣ် ဘၣ်ဃးဝဲဒၣ် Ukraine ဒီး Russia န့ၣ် အတၢ်ဒုး ပှဲၤထီၣ်ဝဲဒၣ် 3 နံၣ်လံနီၤ. တၢ်လၢ 2022 တုၤလၢ 2025 လါ February 3 နံၣ်, ဒီးအသံဒုး လၢအကလးအကလးလီၤနီၤ. အနီၣ်ဂံၢ်နီၣ်ဒွးဒုး ပှၤတဲဝဲအါဂၤအါမံၤနီၤ, ဘၣ်ဆၣ်နာ်က့ဒုးသံဒုး တဘျုးကလးနီၤ. ဒီးမ့မ့ၢ် Russia ဒုး လၢတၢ်တဲတနီၤ ဖီခိၣ်န့ၣ်ထီၣ်လၢအကလီၢ် နာ်က့ပတသ့ၣ်ညါလီၤတံၢ်ဘၣ်နီၤ. အဃိန့ၣ် တၢ်လၢယကဟဲတဲအီၤန့ၣ်နီၤ ဘၣ်ဃးဝဲဒၣ် Ukraine ဒီး Russia ခံဒူၣ်အတၢ်ဒုးလီၤသးအံၤန့ၣ် ထီၣ်ဘးလၢ 3 နံၣ်န့ၣ် ပှၤသံဒီဒူၣ်လံ, ဒီးတၢ်ဒုးန့ၣ် ခီဖျိလၢ အဝဲတဂၤဘၣ်ယိၣ်ဒ်န့ၣ် ဒီးအဝဲတဂၤဘၣ်သးမၤဒ်န့ၣ် တၢ်ပာ်သူၣ်ပာ်သးတလီၤပလိာ်ဘၣ်အဃိန့ၣ်နီၤ ကဲထီၣ်တၢ်ဒုး, ဒီးလၢခဲခါအံၤခီန့ၣ် ကပတုာ်က့ၤတၢ်ဒုးန့ၣ် ကပတုာ်ဝဲဒ်လဲၣ်နီၤ. အဃိန့ၣ်လၢ ပမ့ၢ်က့ၤကွၢ်လၢ တၢ်ဒုးယံာ်အဃိန့ၣ် ထံဒိၣ်ကီၢ်လဲၢ်တနီၤဘၣ်သးဝဲဒီး တၢ်ဒုးန့ၣ်ကပတုာ်က့ၤလီၤ. ဒီး Donald Trump တချုးထီၣ်ဘၣ်န့ၣ် တဲဘၣ်က့ၤဝဲလၢ တၢ်မ့ၢ်ထီၣ်န့ၣ် တၢ်ကပတုာ်တၢ်ဒုးခဲအံၤလၢန့ၣ်လီၤ. ဒီးပထံၣ်ဘၣ်စ့ၢ်ကီး တုၤမ့ၢ်အဝဲထီၣ်တယံာ်ဘၣ်ဒီး ဖဲန့ၣ် အဝဲပျၢ်လီၤအပှၤသ့ၣ်တဖၣ်လၢ ကဟဲထံၣ်လိာ်သးဒီး Russia ပှၤဘၣ်မူဘၣ်ဒါသ့ၣ်တဖၣ်လၢ Saudi Arabia ကီၢ်လီၤ. ဒီးပထံၣ်ဘၣ်လၢ အဝဲဒၣ် တၢ်လၢပှၤဟဲထံၣ်လိာ်သးတဝီန့ၣ် Ukraine တပာ်အဃိန့ၣ် အကဲထီၣ်ဝဲဒၣ် တၢ်ဘၣ်ယိၣ်ဘၣ်ဘှီလၢ ပကတဲလၢယူရိၤသ့ၣ်တဖၣ်အဂီၢ်အါအါဂီၢ်, ဒီးတချုးပလဲၤလၢပတဲဝဲဒၣ်တၢ်ပတုာ်တၢ်ဒုးတခါန့ၣ်အဂ့ၢ်ဝဲန့ၣ်နီၤ ပကကွၢ်ဆိလၢကီၢ်ပယီၤနီၤ. ကီၢ်ပယီၤပူၤန့ၣ် ပကတဲလၢ သုးမီၤစိရိၤ ဒီး တအါပလီၢ် TNLA သ့ၣ်တဖၣ်န့ၣ် အဝဲသ့ၣ်ကပတုာ်တၢ်ဒုးအဂီၢ်န့ၣ် တရူးမၤန့ၢ်အီၤလၢတရူးကီၢ်ပူၤဒီးကိးထံၣ်လီၤန့ၢ်အသးဒီးကပတုာ်တၢ်ဒုး ဒီးတဲသကိးဒၣ်သၢဒူၣ်, အခီပညီန့ၣ် ပှၤလၢကဟံးစၢၤမူဒါဒီး ပှၤလၢ ကဲဝဲပှၤခးတၢ်ဖိကစၢ်သ့ၣ်တဖၣ်န့ၣ် ထံၣ်လိာ်သးဒီး ဃ့ထီၣ်ဝဲတၢ်သ့ၣ်တဖၣ်ဒီး တဂၤဒီးတဂၤ အခီပညီန့ၣ် ဟ့ၣ်လီၤက့ၤယဝ့ၢ်တဖျၢၣ်န့ၣ် အဝဲဒၣ်တဲ ဟ့ၣ်လီၤ ဟ့ၣ်ဒီးယၤ state ယါန့ၣ်ယါန့ၣ် ဒီးဘၣ်ဆၣ်သနာ်က့ တုၤလၢခံဒီး အဝဲဒၣ်တဲဘၣ်လၢတၢ်ဟ့ၣ်လီၤဝဲဒၣ်ကီၢ်စဲၣ်န့ၣ် ယမၤယသးဖဲယသးတသ့ဘၣ် ခီပညီဘၣ်မၤလၢ တၢ်ဃုထၢမ့ၢ်ဝံၤလၢ ဘျီၣ်ဒိၣ်တၢ်ဆၢတဲာ်မး ဒီးဖဲန့ၣ် တုၤမ့ၢ်တဲန့ၣ် တၢ်ထံၣ်လီၤသကိးသးန့ၣ် အပၣ်ဃုာ်ဝဲဒၣ်ဒီး ပှၤကညီလၢအခးလိာ်သး ပှၤခံဒူၣ်လၢအဘၣ်ခးလိာ်သးန့ၣ်နီၤ အဃိန့ၣ် အကဲထီၣ်ဝဲဒၣ်လၢ တၢ်အၢၣ်လီၤန့ၣ် အမ့ၢ်န့ၢ်ထဲလဲၣ်တန့ၢ်ထဲလဲၣ်ဒီး ဖဲန့ၣ်တၢ်အိၣ်ဖှိၣ်ဝံၤ ဘၣ်ဆၣ်သနာ်က့ ပက့ၤကွၢ်လၢ USA အကီၢ်ခိၣ်အတၢ် plan အီၤန့ၣ် တမျိုးဒီးအဝဲဒၣ်န့ၣ် ခီပညီန့ၣ် အထံၣ်ဝဲဒၣ်လၢ Ukraine န့ၣ် နဟ့ၣ်မၤစၢၤနာ်က့ ပမ့ၢ်လၢအဒုးတၢ်နၢၤလၢၤဘၣ် ဝံၤလီၤန့ၣ် USA လီၤဘၣ်ဟ့ၣ်လီၤတၢ်အါ မ့မ့ၢ်ပှၤ Europe သ့ၣ်တဖၣ်န့ၣ် ဟ့ၣ်လီၤတၢ်ဘၣ်ဆၣ်န့ၣ် စှၤအဃိန့ၣ် အဝဲဒိးဝဲဒၣ်လၢ အဝဲ Europe သ့ၣ်တဖၣ်န့ၣ် မ့ၢ်ဘၣ်သးဆဲးဒုးတၢ်န့ၣ် ဒုးသုကစၢ်န့ၣ် တဘၣ်ဃးဒီးယၤ ယမၤဃုာ်တကဲဘၣ် ဒီးအဝဲန့ၣ် လဲၤထံၣ်လီၤတၢ်သးဒီး အဝဲဒၣ် Russia လၢ Saudi ကီၢ်ပူၤန့ၣ်နီၤ ဒီးပမ့ၢ်က့ၤကွၢ်ဖဲန့ၣ်နီၤ ဘၣ်မနုၤအဃိဘၣ်လဲၤထံၣ်လၢ Saudi ကီၢ်ပူၤလဲၣ် Saudi ခီန့ၣ် အမ့ၢ်ဝဲဒၣ် ပှၤလၢအအိၣ်ဃူဒီး US ယ့ၤ ဒီးမ့ၢ်တဲန့ၣ် အဝဲမုာ်ဒီး Russia ယ့ၤအဃိန့ၣ်နီၤ အဝဲသ့ၣ်ကိးထံၣ်လိာ်သးလၢအကီၢ်ပူၤ လၢအမ့ၢ်ဝဲဒၣ် ပှၤအိၣ်လၢတၢ်ဘၢၣ်စၢၤအကီၢ် ဒီးဖဲန့ၣ် အဝဲသ့ၣ်ထံၣ်လိာ်သး ထံကီၢ်န့ၣ်လၢတမ့ၢ်လၢကီၢ်နီတဘ့ၣ်ဘၣ်လၢပှၤဂၤအကီၢ်ပူၤဒီး ကီၢ်လၢအကမၤန့ၣ် ငြိမ်းချမ်းရေး ပကတဲလၢအကမၤပတုာ်တၢ်ခးကီၢ်န့ၣ် USA ဒီးပှၤလၢအဒုးတၢ်န့ၣ် Russia ဘၣ်ဆၣ်သနာ်က့လၢ Ukraine နီၤ က Zelensky အီၤတပာ်အီၤဘျီန့ၣ် အပှၤသ့ၣ်တဖၣ်တပာ်အီၤန့ၣ် ပကတဲလၢတၢ်ဒုးန့ၣ် ပတုာ်အီၤညီညီန့ၣ် အကဲထီၣ်တၢ်ကီတၢ်ခဲလၢပှၤလၢ အဘၣ်ဒုးလိာ်သးလၢထံကီၢ်သ့ၣ်တဖၣ်လၢအကဲထီၣ်တၢ်ဒုးအဂီၢ်လီၤ. ဒီးဘၣ်ဆၣ်သနာ်က့န့ၣ် Donald Trump ဒိးဝဲဒၣ်လၢ ဒ်လဲၣ်အလီၢ်န့ၣ် တၢ်မၤစၢၤတကဲလၢၤအဃိန့ၣ် ကဘၣ်မၤဒ်လဲၣ်. တဲလိာ်သးဒီး Russia မ့ၢ်ဝံၤ Russia မ့ၢ်နၢၤဘျီန့ၣ် တၢ်ဒုးန့ၣ် ကဘၣ်ဆူၣ်ထီၣ်တၢ်လီၤ. ပှၤဝဲန့ၣ် နဟ့ၣ်အီၤသ့ၣ်တမ့ၢ်ဝဲအဒုးနၢၤဘၣ်. ဒီးပမ့ၢ်တဲန့ၣ် အကွ့ထီၣ်ဒီး USA န့ၣ် အကကွဲၢ်လၢ အဝဲတဘျုးကလးလံအဃိန့ၣ် အဝဲတလိၣ်မၤဃုာ်လၢၤဘၣ်. အခီပညီန့ၣ် အကဲဝဲနဟ့ၣ်သ့ၣ်နဟ့ၣ်ဟ့ၣ်ဖဲလီၤနီၤ. ဒီးအဝဲအတၢ်မုၢ်လၢ်ဒိၣ်ကတၢၢ်ဒုန့ၣ် အဝဲ ကဘၣ်ဃ့က့ၤဝဲအကမၣ်သ့ၣ်တဖၣ်န့ၣ် ဒီးအထံၣ်ကၠိလၢ Ukraine ကီၢ်ပူၤတၢ်ထူးတၢ်တီၤသ့ၣ်တဖၣ်န့ၣ်နီၤ, ပကိးလၢမ့ၢ်စၢ်တၢ်တူၢ်ယသး ပှၤကညီကျိာ်လၢယကိးတဘၣ်ဘၣ်နီၤ, ဘၣ်ဃးဟီၣ်လာ်တၢ်ဖိတၢ်လံၤတခါလၢပှၤထူးထီၣ်ဝဲ ဒ်သိး အဝဲဒၣ်ဆံၣ်သ့ၣ်မတၤသ့ၣ်န့ၣ် မ့ၢ်စၢ်တၢ်တူၢ်န့ၣ်နီၤ, အဝဲ အဃိန့ၣ် အဝဲထံၣ်ဝဲဒၣ်ဒီးဃ့ဝဲ, ဃ့ဝဲဘၣ်ဆၣ်သနာ်က့လၢအဝဲတဂၤတဲ နတအၢၣ်လီၤယၤတၢ်နီတမံၤလီၤဒီး ယကဟ့ၣ်နၤ အခီပညီန့ၣ် လၢယထံယကီၢ်အဂီၢ်န့ၣ် တၢ်ဘံၣ်တၢ်ဘၢန့ၣ် ခီပညီလၢ Russia တဟဲခးယၤဘၣ်အဂီၢ်န့ၣ် နဟံးန့ၢ်ယၤတၢ်ဘံၣ်တၢ်ဘၢဒ်လဲၣ်, ဒီးလၢ ခီပညီယကနုာ် NATO အဂီၢ်န့ၣ် အဝဲတၢ်ခွဲးတၢ်ယာ်အိၣ်ထဲလဲၣ်, တတဲတၢ်နီတမံၤလီၤ, တၢ်ခံသၢလၢ မၢဟ့ၣ်လီၤတၢ်ထူးတၢ်တီၤအသးမၤတသ့ဘၣ်မးယၤန့ၣ်, အကဲထီၣ်သးဒ်န့ၣ်ဘျီန့ၣ် ထံကီၢ်ခံဘ့ၣ်လၢအမုာ်လိာ်သး ပကတဲ Ukraine ဒီး USA လၢအမုာ်လိာ်သးန့ၣ်နီၤ ပဒိၣ်ထီၣ်သီဒီးခဲအံၤ ကဲထီၣ်က့ၤသးလၢ တၢ်သဘံၣ်သဘုၣ်အိၣ်ထီၣ်က့ၤလၢတၢ်ဖ့ၣ်ဆၢနီၤ. အဃိန့ၣ် ပက့ၤကွၢ်က့ၤ ဘၣ်မနုၤအဃိ Donald Trump ဘၣ်မၤဒ်န့ၣ်လဲၣ်နီၤ. ပကတဲသ့မးလၢခီဖျိလၢအဝဲကဲပဒိၣ်လၢညါခါန့ၣ် အဝဲမၢဝဲဒၣ် Zelensky ဖီၣ်န့ၢ်အီၤ ဃုန့ၢ်အီၤတၢ်မိၣ်ဘၣ်ဃးလၢ Donald Trump အဖိခွါတၢ်ဂ့ၢ်သ့ၣ်မတၤသ့ၣ်န့ၣ် ဒီး Donald Trump Zelensky တကနၣ်ဃုာ်ဘၣ်အဃိန့ၣ် အကဲထီၣ်သးလၢတၢ်သးတမုာ်ဘၣ် ကန့ၣ်အိၣ် ဒီးအဝဲထံၣ်ဝဲဒၣ်လၢ ပှၤဝဲန့ၣ် အကဘၣ်လိးက့ၤအကမၣ်ဒီး လိးဝဲမးတန့ၢ်ဘၣ် နမ့ၢ်ဆဲးဟ့ၣ်အါန့ၣ် အကမၣ်ကအါထီၣ်အဃိန့ၣ် အတဘၣ်သး မၤစၢၤလီၤဝဲကန့ၣ်အိၣ် နီၤ တၢ်ဂ့ၢ်န့ၣ်အိၣ်တဘျုးထံၣ်ညါနီၤ. အဃိန့ၣ် ဒ်လဲၣ်အလီၢ်န့ၣ် ထံၣ်ဝဲလၢမ့ၢ်မၤစၢၤနာ်က့ တမ့ၢ်နုာ်တၢ်တသ့လၢၤဘၣ်အဃိန့ၣ် အဝဲဒိးဝဲဒၣ်လၢ မ့ၢ်ပတုာ်တၢ်မၤစၢၤခဲလၢာ်န့ၣ် အဝဲ ဟ့ၣ်လၢနုာ်က့ၤလၢ Russia န့ၣ်ဝံၤလီၤ. အဃိန့ၣ် Russia မ့ၢ်နုာ်ဘျီန့ၣ် တၢ်ဒုးန့ၣ်ဝံၤလီၤ. ဒီးပှၤလၢနသုမ့ၢ်ဘၣ်သးဒုးသုကစၢ်သုဒုးမ့ၢ်နုာ်လၢဒုးန့ၣ် အပိစၢ်န့ၣ်လဲၤက့ၤကန့ၣ်အဃိန့ၣ်နီၤ ပက့ၤကွၢ်က့ၤလၢ တၢ်အိၣ်သးလၢမုၢ်မဆါတနံၤညါလၢ Europe ကီၢ်သ့ၣ်တဖၣ်နီၤ ဒ်သိး England မ့ၢ်ဂ့ၤ Germany သ့ၣ်မ့ၢ်ဂ့ၤန့ၣ် အဝဲသ့ၣ်န့ၣ် ဘၣ်ကစီၤထီၣ်အနၢ်လီၤ. ဘၣ်မနုၤအဃိလဲၣ် အဒိ Ukraine မ့ၢ်ဟ့ၣ်ဆူလၢအဝဲဒုးန့ၢ်ဝဲတၢ်လီၢ်ခါသ့ၣ်တဖၣ်ဒီး မုၢ်တနံၤ အတဆဲးဒုးဝဲဆူညါဘၣ်န့ၣ် မတဂၤမးအမါခါတဘူၣ်ဘၣ်အဃိန့ၣ် အကဲထီၣ်တၢ်ကီတၢ်ခဲဖးဒိၣ်တခါလၢ Europe အဂီၢ်စ့ၢ်ကီး ဒီးပမ့ၢ်က့ၤကွၢ်စ့ၢ်ကီးလၢ Donald Trump မၢဝဲဒၣ် ပှၤ Europe အကီၢ်သ့ၣ်တဖၣ်လၢကဆူနုာ်အါထီၣ် လၢ NATO အကီၢ်ပူၤလၢအ GDP န့ၣ် မၢဟ့ၣ်အါထီၣ်လၢ 5% ခဲအဝဲသ့ၣ်ဆူနုာ်ဝဲ ထံကီၢ်တၢ်ဟဲနုာ်အ GDP ထဲ 2% လီၤအဃိန့ၣ် အကဲစှၤဒံး အဃိန့ၣ် မ့ၢ်အဝဲသ့ၣ်န့ၣ်ဟီန့ၣ် အမ့ၢ်ကဆူနုာ်အါထီၣ်ဝဲဧါ မ့တမ့ၢ်ဟီကအိၣ်ဒ်ယၤ မ့ၢ်အိၣ်ဒ်ဒီး ဘၣ်ယိၣ်ဝဲလၢ USA န့ၣ် သုးသ့ၣ်တဖၣ်ကထုးက့ၤသးအံၤ အဃိန့ၣ် အကဲဝဲဒၣ် တၢ်သဘံၣ်သဘုၣ်လၢဟီၣ်ခိၣ်တဘ့ၣ် အကဲထီၣ်သးလၢ ပကတဲမုာ်လိာ်သးဘျီဘျီ တမုာ်လိာ်သးဘၣ်ဘျီဘျီနီၤ လၢပဒိၣ်တဒူၣ်တဒူၣ်ထီၣ်အဖီခိၣ်န့ၣ် ဒီးပမ့ၢ်က့ၤကွၢ်ဒီး Donald Trump ဒီးအဝဲဒၣ်န့ၣ်ပျးလီၤ အကဲဝဲ အဝဲကဘၣ်မ့ၢ်လၢအဂီၢ်လီၤ ကဘၣ်မ့ၢ်ဆိလီၤ ဟးကွၢ်လၢပှၤဂီၢ်ဒီးစ့တပျ့ၤဘၣ်အဃိန့ၣ် အဝဲန့ၣ်အဂီၢ်ဆိလီၤ အဃိန့ၣ် တုၤမ့ၢ်ဒ်န့ၣ်ဘျီန့ၣ်နီၤ ပှၤလၢ ပကတဲလၢပာ်ဂံၢ်ပာ်ဘါတ့ၢ်အီၤသ့ၣ်တဖၣ်န့ၣ် ခဲခဲအံၤန့ၣ် ဘၣ်အိၣ်ဒီးတၢ်ပျံၤတၢ်ဖုးတၢ်ဘၣ်ယိၣ်ဖးအါညါ ဒီးသနာ်က့န့ၣ် ပမ့ၢ်က့ၤကွၢ်စ့ၢ်ကီးနီၤ တၢ်လၢ Donald Trump တုၤအဝဲထီၣ်ကီၢ်ခိၣ်တဘျီန့ၣ် အဝဲပာ်လီၤသးလၢ အကမၤန့ၢ်က့ၤ Greenland မ့ၢ်ဂ့ၤ အတဲဝဲဒ်သိးလၢ Panama န့ၣ် သးတၢ်မ့ၢ်ဂ့ၤ ဒ်သိးလၢ Canada န့ၣ် အကဲဝဲဒၣ်ကဘၣ်ကဲထီၣ်ဒ်သိး ခီပညီကကဲထီၣ်ဒ်သိး state USA state တဘ့ၣ်လီၤ. အဃိန့ၣ် ပမ့ၢ်က့ၤကွၢ်က့ၤခဲအံၤန့ၣ် ဘၣ်မနုၤအဃိအဝဲမၤ ဘၣ်သးမၤပတုာ်ဝဲတၢ်ဒုးလဲၣ် ဒီးကထံၣ်လီၤက့ၤသးဒီး တရူးသ့ၣ်တဖၣ်ဒ်လဲၣ်အဃိန့ၣ် အဲၣ်ဒိးတဲဝဲဒၣ်လၢ ခီပညီန့ၣ်လၢ ကီၢ်မုၢ်နုာ်တပၤလၢအဘၣ်ဃးဝဲဒၣ်ဒီး ပကတဲလၢအမဲရကၤတၢ်အံၤတပၤန့ၣ်နီၤ အဝဲန့ၣ်ဘၣ်ဃးဝဲဒၣ်ဒီး USA ခဲလၢာ်လီၤ USA ကဒိၣ်စိ ဒီးမ့မ့ၢ်လၢ Europe အကီၢ်ဖဲတၢ်ခၢၣ်သးန့ၣ် ကဘၣ်မ့ၢ်ဝဲဒၣ် Russia န့ၣ် ကဘၣ်ဒိၣ် ဒီးမ့ၢ်လၢ Asia တပၤန့ၣ် အဝဲကဘၣ်မ့ၢ်ဝဲဒၣ်လၢ အဝဲ တရူးအဒိၣ်စိ အဃိန့ၣ် တဂၤဒီးတဂၤ သုတဂၤလၢကစၢ်လီၢ်ခွဲးလိာ်သး ပသၢဂၤပနီၣ်ဒိၣ်ကတၢၢ်လီၤ ပထံကီၢ်လဲၢ်ကတၢၢ်လီၤ ပဖးဒိၣ်ကတၢၢ် ပနီၢ်ရှဲတၢ်စိတၢ်ကမီၤမ့ၢ်ဝံၤလီၤန့ၣ် ဝံၤလီၤဟီၣ်ခိၣ်တဘ့ၣ်အ့စ့လီၤ. အပိၢ်စၢ်န့ၣ်လဲၤကသးန့ၣ် အပၢ်စ့ၢ်ကီးပှၤတနီၤနီၤပဲာ်ထံနီၤဖးဝဲန့ၣ် အဃိန့ၣ် ယအဲၣ်ဒိးဟဲတဲန့ၣ်ခါအံၤနီၤ လၢ တၢ်ဒုးလၢအပှဲၤထီၣ် 3 နံၣ်န့ၣ် အဝဲ Donald Trump န့ၣ် ကမၤပတုာ် ဒီးမ့မ့ၢ် Zelensky အီၤန့ၣ် ပကတဲသ့မးလၢအဝဲန့ၣ် အမဲာ်သၣ်ညါ ဒီးမ့မ့ၢ် Putin ဟီန့ၣ် အဝဲနံၤ ဒီးမ့မ့ၢ် ပကတဲ Donald Trump န့ၣ် အိၣ်လၢတၢ်ခၢၣ်သးခါဒံးဒံးလီၤ. အဃိန့ၣ် ဒ်လဲၣ်အလီၢ်န့ၣ် ယဟဲတဲ video clip န့ၣ် အကဲထီၣ်သးလၢ နဒီသကိးန့ၣ် တဘျီခါ မုာ်လိာ်သးလၢပဒိၣ်တဖုတဖုန့ၣ် ဒီးမုၢ်တနံၤန့ၣ်လၢ အဝဲမ့ၢ်ထီၣ်အသီတဖုန့ၣ် အကဲထီၣ်သးလၢတၢ်တမုာ်လိာ်သးဘၣ်သ့. အဃိန့ၣ် တၢ်ခဲလၢာ်ဟီန့ၣ် ပကတဲတၢ်လၢထံရူၢ်ကီၢ်သဲးန့ၣ် အတဂၢၢ်နီတခါဘၣ်. ဒီးဒ်လဲၣ်လီၢ်ဟီဒီး ယအဲၣ်ဒိးဟဲတဲဒုး ယအဲၣ်ဒိးတဲန့ၣ် တၢ်ဂ့ၢ်န့ၣ်ဒီဒူၣ်ညါ ဘၣ်ဆၣ်သနာ်က့န့ၣ် ယတတဲယဲလၢထီထီလၢၤဘၣ်. ဘၣ်မတၤလဲၣ် ယက့ၤကွၢ်က့ၤလၢ တၢ်အိၣ်သးခါအံၤလၢ Zelensky အဂီၢ်ဒီးတညီလၢၤဘၣ် လၢအကဆဲးဒုးတၢ်န့ၣ် အပှၤန့ၣ်သံလၢ အကလးတဖၣ်အကလးနီၤ. အဃိန့ၣ် အကစၢ်န့ၣ်ကနၣ်ထံလီၤတၢ်ယဲ ယအဲၣ်ဒိးတဲက့ၤလၢလီၢ်ခံကတၢၢ်ဒုးန့ၣ် လၢ အဝဲတၢ်ဒုးလၢအပှဲၤထီၣ်ဝဲဒၣ် 3 နံၣ်အံၤနီၤ ပှၤကညီသံလၢ အကလးတဖၣ်အကလး အဃိန့ၣ် လၢ အလီၢ်ခံကတၢၢ်ဒုးန့ၣ် အကဲထီၣ်လၢ ပှၤလၢအဂံၢ်စၢ်တဖုန့ၣ် ကဘၣ်ဟ့ၣ်ဆူန့ၣ် အဖျါဝဲဒ်န့ၣ်လီၤ. ခီဖျိလၢ ပှၤလၢထံကီၢ်ဒိၣ်စိသ့ၣ်တဖၣ်န့ၣ် အိၣ်ဒီးတၢ်စိတၢ်ကမီၤကွဲးတုၤသ့ၣ်တဖၣ်န့ၣ် အမ့ၢ်ဆၢတဲာ်တၢ်ဘျီဒီး ပှၤလၢအဂံၢ်စၢ်သ့ၣ်တဖၣ်န့ၣ် မၤတၢ်တဘၣ်နီတမံၤအီၤန့ၣ် အကဲထီၣ်တၢ်ကီတၢ်ခဲဖးဒိၣ်န့ၣ် ပထံၣ်ဘၣ်လီၤ. အဃိန့ၣ် ဒ်လဲၣ်လီၤဒီး video တချံယကပာ်ပတုာ်ဖဲလီၤ. ယကတဲလၢဖုၣ်လၢပှၤကနၢ်ပၢၢ်လၢအက့ကၠိအဂီၢ်ဒီး Ukraine ဒီး အလီၢ်အိၣ်လၢကဘၣ်ဟ့ၣ်ဆူဝဲဒၣ်သပှၢ်ကတၢၢ်အဃိန့ၣ် ယဟဲတဲပၠးလၢ မုၢ်တနံၤညါလီၤ. ဘၣ်ဆၣ်သနာ်က့ဒီး အဟ့ၣ်ဆူဝဲဒုးတကဲဘၣ်, အကဆဲးမၤဝဲဒ်လၢဘၣ်ခိးကွၢ်န့ၣ်မး. တၢ်ဘျုးလီၤ အိၣ်ဆူၣ်သးဖုၣ်ကိးဂၤဒဲး bye bye.